สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲး, တဂီၤညါတအိၣ်သးယၤကၠီဒၣ်ယၤဒီးလံနီၤ. တဂီၤညါဒုး အိၣ်ဘှံးနံၤဒုးပအိၣ်ဘှံးလီၤဒီပုၢ်ဝဲၢ်နီၤ. အကဲတဂီၤညါဟီဒုး ပကသ့ပဒီပုၢ်ဝဲၢ်ခီနီတကဲးတမံၤ မ့ၢ်မၤက့ၤတၢ်စံးဘျုးမးဒီပုၢ်ဝဲၢ်နီၤ. ပမၤက့ၤတၢ်စံးဘျုးဘျီဒုး ပမ့ၢ်ခီနီဒုး ပဘၣ်လဲၤဟံးလၢမဲာ်တီၢ်ဒံးမးနီၤ. ပကဘၣ်လဲၤဟံးလၢဂီၤဂီၤလီၤ မ့ၢ်ပတိၢ်တဲ 6 နၣ်ရံၣ်တခီ, 6 နၣ်ရံၣ်တခီနီၤ. ပကဘၣ်လဲၤဟံးခါခါဒုး 6 နၣ်ရံၣ်ဘျဲၣ်လံမးဒီပုၢ်ဝဲၢ် ပတလဲၤဟံးဘၣ်ဒံးဘၣ်နီၤ. တၢ်မ့ၢ်ဒုး ပကတ့ဆိခီနီထံမး, ကမၢဒိၣ်မိၢ်တ့ခီနီထံနီၤ, ယဒိၣ်မိၢ်တကဲယိာ်မးနီၤ. အဝဲတ့ခီနီထံဒုး ကမၤလၢကဲက့ၤဝါမးဒီပုၢ်ဝဲၢ်နီၤ. အဝဲမၤထီၣ်ညါဒုး အကံလိ 10 နီၤ, သွဲၣ်လီၤပာ်လၢမုၢ်နၤလံ, ဘျီဒီးမၤဒၣ်ဒီးဆူဆၣ်မး ကဲက့ၤဝါနီၤ. ယဒိၣ်မိၢ်ကတ့ခီနီထံလၢ အဝဲဒၣ်မၤဒၣ်အံၤနီၤ ဒီပုၢ်ဝဲၢ်ဒီး လူၡံအဘိ 10 နီၤ. ဘျီတ့ခီနီထံလၢထီၣ်ညါန့ၣ် ကမၤဒၣ်ခံကပၤမးန့ၣ်, ခံကပၤဖးဒိၣ်နီၤ ဖိတိၢ်နီၤ. ကတ့ဒၣ်ခံမံၤမး, ခံမံၤဒုး ကျဲယဘၣ်မး တ့ယလဲၣ်လဲၣ်နီၤ, ကမၤဒၣ်ခံကပၤမး ကဲက့ၤဝါန့ၣ်နီၤ. ဘျီမ့မ့ၢ်လၢပှၤဒုး ပကတ့အီၤဒီး အဝဲအထံလၢညၣ်ကိၣ်မးဒီပုၢ်ဝဲၢ်, ညၣ်ကိၣ်ဒုးပချီဘၣ်ဝံၤလံနီၤ. ပချီဘၣ်လၢမဟါလၢညၣ်ကိၣ်ဒုး 5 ကံလိလီၤဒီပုၢ်ဝဲၢ်နီၤ. ပအဲၣ်န့ၢ်ထံအညၣ်ဝံၤလံနီၤ, ပက့ၤချီမဟါလၢမဲာ်ဖျိမး ပဟဲက့ၤတ့ကဒါက့ၤလၢကလးအကျါမးနီၤ. အဝဲဒၣ်ပက့ၤချီဘၣ်ဝံၤလံ. စးနဆိကမိၣ်ဒုးကဝံၣ်လီၤတ့လီၤ, နဆိကမိၣ်ထံကဲက့ၤဝါဒီး ညၣ်ကိၣ်န့ၣ် ဝံၣ်ဖဲလဲၣ်ခါလဲၣ်စး, ဒီးကဝံၣ်တခါတမံၤယဲၢ်, တၢ်ပ့ၤနီၣ်ပှၤကညီလံတပ့ၢ်ဝဲလဲၣ်, ဒီပုၢ်တိၢ်ဒီး အဝံၣ်တခါတမံၤမးနီၤ. ဒီးကဲက့ၤဝါလၢထီၣ်ညါဒီး အဝံၣ်ယဲၢ်မး, ညၣ်ကိၣ်ထံလၢအဝဲတကွံဘျိဒီး ညၣ်ကိၣ်ဒီး ခီနီထံလၢညၣ်ကိၣ်ဒီးကွံဘျိဒီး ကဝံၣ်ယဲၢ်လီၤမ့ၢ်ယါစး. ယဒိၣ်မိၢ်ကမၤဒၣ်လၢကဲက့ၤဝါန့ၣ် အဝဲထီၣ်ညါန့ၣ် ခံကပၤမးဒီပုၢ်ဝဲၢ်, မ့မ့ၢ်ပကမၤဒီးလၢခီနီထံလၢတကွံဘျိဒီးတကပၤနီၤ. ဘျီဒီး ပတတဲအါဘၣ်ဒီပုၢ်ဝဲၢ်, ယဒိၣ်မိၢ်ကတ့ဝဲဒၣ်လီၤနီၤ, ယကမၤဒီးဃိးနုၢ်ထံ, ဃိးနုၢ်ထံန့ၣ်ဃုဘိ အပူၤဖးဒိၣ်န့ၣ်, ဘျီဒီးပကမၤလီၤလၢဝံၣ်ဝံၣ်လီၤယါ ပတိၢ်, ဘျီဒီးအကဲ ကမၢနီၢ်ခုမီၤဒိၣ်ကွၢ်ဆိဒီပုၢ်ဝဲၢ်မး တကဲးတမံၤနီၤဒီပုၢ်ဝဲၢ်နီၤ. တၢ်ဆၢကတီၢ်ယဒိၣ်မိၢ်တ့ထီၣ်တၢ်ကလဲၣ်ကလဲၣ်နီၤ, ဘျီတၢ်မ့ၢ်ယဲတထံၣ်ဘၣ်ကဲမး မ့ၢ်ပတ့ဝဲဒၣ်ခီနီထံကဲက့ၤဝါဟီဒီး ခိးကွၢ်ဘၣ်တခိးကွၢ် ယဲကလဲၤဟံးန့ၢ်ဆိခီနီဒီး ပုၢ်မူလၢမဲာ်တီၢ်ဒ်နီၤဒီပုၢ်ဝဲၢ်နီၤ. ဘျီဒီး လၢယမ့ၢ်ဟဲက့ၤမးပတိၢ်လီၤကဒါအသး, ဘျီတၢ်မ့ၢ်တၢ်ဆၢကတီၢ်ဖဲပလဲၤဘျီဒီး ကမၢနီၢ်ခုမီၤဒိၣ်ကွၢ်ဒီပုၢ်ဝဲၢ်တကဲးတမံၤမးနီၤ ဒီပုၢ်ဝဲၢ်, ကဲပတိၢ်လီၤသးလၢမ့ၢ်ဟဲက့ၤဘျီနီၤ ဒီပုၢ်ဝဲၢ်နီၤ. ကဲဒီပုၢ်ဝဲၢ် ခါခါဒီး ဒိၣ်မိၢ်လူလီၤ အကဲ ဃိးသၣ်ထံဒီး အကဲ ကဲက့ၤဝါဆၣ်ဝံၤလံနီၤ. อ๋อ ต้องคนให้ละเอียดใช่ไหมแม่ ผัดพริกให้ได้ก่อน ခါဒီးဘၣ်ခွဲးခွးကျဲကျီဒဲးသိးလၢ လီၢ်ကရဲနီၤ ဒီပုၢ်ဝဲၢ်, ခံကပၤနီၤ ဒီပုၢ်ဝဲၢ်, တကပၤဒုးကလါလံ ဒိၣ်မိၢ်ခွဲးခွးဝဲဝံၤလံနီၤ. ခါဒီးနီၢ်ခုပၢ်ဒီး တၢ်တိာ်နုာ်လဲၤဟံးန့ၢ်ခီနီလၢမဲာ်တီၢ်နီၤ ဒီပုၢ်ဝဲၢ်. ယဲဒိၣ်မိၢ်အံၤခုမး တဲဒၣ်သ့မး. အဆိထံဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ခါခါဒီး ဒိၣ်မိၢ်တဲဝဲဒၣ် အကဲ ကဲက့ၤဝါဒီး အကဲ ဃိးသၣ်ထံ ကလါအီၤ နမူထီၣ်ဘၣ်ဂီၢ်လံ ဘျီကလူလီၤထီၣ်ညၣ်နီၤ, ဘၣ်လူလီၤထီၣ်ညၣ် ဒီပုၢ်ဝဲၢ်, ထီၣ်ညၣ်နၢနၢ ဒီပုၢ်ဝဲၢ်. မိၢ်လူလီၤလၢအံၤကပၤက့ၤနီၤ ဒီပုၢ်ဝဲၢ်. ထီၣ်ညၣ် ဘၣ်ဃ့ၢ်အီၤလၢမ့ၢ်ဘူးကမံထီၣ်မး, ဟီဒုးကလူလီၤကဒါက့ၤအကဲ ဃိးသၣ်ကျါနီၤ ဒီပုၢ်ဝဲၢ်, ဃိးသၣ်ထံအိၣ်တၢ်လွံၢ်ပူၤနီၤ. နၢမူနၢဆၢ ဒီပုၢ်ဝဲၢ်, တၢ်တစ့ဘၣ်နီၤ, တၢ်ကသွံထီၣ်ဒီပုၢ်ဝဲၢ်, ယသးစူၤနီၤ, ကပၤဒီပုၢ်ဝဲၢ်, ခံကပၤ. မိၢ်လူအါထီၣ်ညါလံ ဒီပုၢ်ဝဲၢ်. อ๋อ แม่ ต้องเคี่ยวให้หมูใกล้สุกแล้วก็ค่อยเทน้ำกะทิใช่ไหมคะ ให้หมูมันนั่นหน่อย เอาอันนี้เอาไว้นะ ค่ะ มันเยอะเกิน มันเยอะแบบหม้อมันจะไม่พอกับเครื่องไง อ๋อ เราต้องใส่ลูกชิ้นอีกเนาะแม่เนาะ ใช่ ใส่ลูกชิ้น ใส่เลือด ใส่มะเขือ อ๋อ มันจะเยอะจัด แต่หม้อมันเต็ม ဒီပုၢ်ဝဲၢ်, လူလီၤထီၣ်ညၣ်မီၢ်အံၤလီၤနီၤ ဒီပုၢ်ဝဲၢ် ယဒိၣ်မူတဲဒၣ် ခဲကိးဘၣ်လူလီၤဒီးလူၢ်ဆံ ဒီဘျီဒုဒီးကိးကၠိသၣ် ဒီဘျီဒုဒီးအကဲ ဆီသွံၣ်ဧါ ထီၣ်သွံၣ်ဧါ ယၤတဘၣ်အံၤဘၣ်. မဲ เลือกหมูเหรอแม่ เลือกหมูหรือเลือกไก่ เลือกหมู เลือกไก่ เลือกไก่ นี่พ่อเขาจะเลือกอะไรมาก็ไม่รู้ อันนี้น่าจะเป็นน้ำแข็งอยู่เนาะ ค่ะ ဘၣ်ဂီၢ်ပထီၣ်ညၣ်လံနီၤ ဒီပုၢ်ဝဲၢ် ခဲခဲဒံး နခုပၢ်လဲၤဃု ယဟံးန့ၢ်ခီနီတဝံၤဒံးဘၣ်နီၤ ဒီပုၢ်ဝဲၢ် ခီလၢပထီၣ်ညၣ်မ့ၢ်ဘူးကမံလၢမ့ၢ်ဖၢလီၤအကဲ ဃီသၣ်ထံမး ဒုးကွၢ်ဒီးဒီပုၢ်ဒီဝဲၢ်ထံၣ်ဒီးနီၤ. ကဲ ဒီပုၢ်ဒီဝဲၢ် ခဲဒံးပထီၣ်ညၣ်မံလံ ဒိၣ်မုၢ်လူလီၤ ဃီသၣ်ထံဝံၤဒီး တကျီလံနီၤ. แม่ เนื้อหมูนี่สุกแล้วใช่ไหมคะ ကဲ ဒီပုၢ်ဝဲၢ် ခဲခဲဒုး ပဃ့ပထီၣ်ညၣ်ဒုး မံထီၣ်ကယီကယီလံနီၤ. ခဲခဲဒုး ယဒိၣ်မုၢ် အလူလီၤဒီးအကဲဃီသၣ်ထံနီၤ ဒီပုၢ်ဝဲၢ် ဃီသၣ်ထံတဒၢ ထီၣ်ညၣ်နီၤ ဒီပုၢ်ဝဲၢ် တဲ ကဲခံဝးထံလၢထီၣ်ညၣ် ရူၢ်ၡံ လၢတကပၤဒိၣ်စဲးတကလါဝဲဒံးဘၣ်နီၤ ဒီပုၢ်ဝဲၢ် ကပၤဒိၣ်တစဲးဖိ လူလီၤလီၤလံ ဒီပုၢ်ဝဲၢ် မူနၢဆၢ ဒီပုၢ်ဝဲၢ် ကီဘၣ်ကိးကဒီးနီၤ ဝံၤဝံၤလီၤ. ကဲ ဒီပုၢ်ဝဲၢ် ဒိၣ်မုၢ်မၤအါဒီးထံတဘျၢၣ်နီၤ ဒီပုၢ်ဝဲၢ် မၤလၢထံ လူလီၤဒီးထံတဘျၢၣ်ဒီးဘျီဒုး ခီလၢပ ထီၣ်ညၣ် ထံမ့ၢ် ပကဲခံဝးထံမ့ၢ်ကလါဒီးဘျီ ပကပၢလီၤဘၣ်တကိးလၢ တကိးသၣ် ဒီးဘျီဒုးဒီးဆီသွံၣ်ဒီးလူၢ်ဆံနီၤ ဒီပုၢ်ဝဲၢ် ပှၤဆိထံဖိနီၤ. ကဲ ဒီပုၢ်ဝဲၢ် ခါခါအံၤဒုး ပကဲခံဝးထံကလါလံနီၤ. ခါခါအံၤဒုး ပကပၢလီၤတကိးကၠိအသၣ်လီၤ ဒီပုၢ်ဝဲၢ် ခဲနီၢ်ခုဖံပၢလီၤညၣ်ကိၢ်လံ ဒီပုၢ်ဝဲၢ် ညၣ်ကိၢ်လၢနမၤတိၢ်ဘျဲးဒံးဘၣ်မိၢ် အအဲၣ်ဝဲထဲဘ့ၣ်လီၤ မ့ၢ် တၢ်တကပၤအံၤဒုးကမၤခီနီထံလၢညၣ်ကိၢ်နီၤ ဒီပုၢ်ဝဲၢ် ယဒ့မုၢ်လူလီၤလံ လူလီၤကၠိအသၣ်လံ ဒီပုၢ်ဝဲၢ် เอาลูกชิ้นมาใส่ มาใส่ลูกชิ้นค่ะ เพลเอ๋อ เพลลูกกะเหรี่ยง เพลลูกกะเหรี่ยง ကညီမုၣ်ဖိ ကညီမုၣ်ဖိ ဆူလီၤ ဆူလီၤ. ကဲ ဒီပုၢ်ဝဲၢ် ခါခါဒုး ပကလူလီၤလူၢ်ဆံနီၤနီၤ မူနၢဆၢဂ့ၤမး ဒိၣ်မုၢ်တ့အီၣ်တၢ်ဒုး ဝံၤဝံၤလီၤ ဒီပုၢ်ဒီဝဲၢ်ဧၢ အီၣ်ဘၣ်လၢကိးကဒီးနီၤ เพลงมันเถิดไป มันกระเด็น หม้อโต๊ะไม่ทันเลย ကဒီးလံ ဒီပုၢ်ဝဲၢ် နနန ဒီပုၢ်ဝဲၢ် เอาสิ เอาให้หมด น้ำใส่สี လီၤကဒီးလံ ဒီပုၢ်ဒီဝဲၢ် လူလီၤဝံၤလီၤလံ แล้วไปเอาเลือดมา โอ้โห เต็มตึ๊บเลย ဝံၤလီၤတၢ်သွံၣ်လံ ဒီပုၢ်ဝဲၢ် ဆီသွံၣ်နီၤ. ပှဲၤပှဲၤ เต็มหม้อเลยเนาะแม่เนาะ เต็มหม้อปิ๊บ လူလီၤမှံသၣ်နီၤ ဒီပုၢ်ဝဲၢ် မှံသၣ် မှံဖးဒိၣ်သၣ်နီၤ. เอาใบโหระพา ใส่น้ำตาล ပလီၤဒီးအံသၣ်ဆၢလီၤ ဒီပုၢ်ဝဲၢ် မ့ၢ်ပလီၤဒီးအံသၣ်ဆၢ နဘၣ်ပှ့ၤလၢနတၢ်ပံနီၤ ဒီပုၢ်ဝဲၢ် တၢ်ပ့ၤနီၣ်လၢမ့ၣ်ပျိ လိၣ်ဘၣ်မၤလၢအံသၣ်ဆၢလီၤ တၢ်ပ့ၤနီၣ်လၢဆူၣ်တၢ်ဒုး န့ၣ် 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 ကညီမုၣ်ဖိ รสดี ကညီမုၣ်ဖိ ပၢလီၤတၢ်ဖီဆၢလီၤ, ဆၢဆၢလီၤဝဲဒုး, နီၣ်ဝံၣ်လံ, ใช่ อร่อย หวานหวานเลย เนาะแม่เนาะ ဝံၣ်ဒံး ဝံၣ်ဒံး ဒီပုၢ်ဝဲၢ်, ပၢလီၤ, ကိးတဘၣ်ယဘၣ်နီၤ, မၤဆလးမး, မၤဆလးနီၤ ဒီပုၢ်ဝဲၢ်, မၤဆလးလၢ်နီၤ. เป็นทีเสร็จ ဝံၤလံနီၤ ဒီပုၢ်ဝဲၢ်, ပှဲၤပှဲၤနီၤ, နမူနဆၢက့ၤမး ဝံၣ်ဝံၣ်လီၤ အဘၣ်လၢကီး ဒီပုၢ်ဝဲၢ်, တိၢ်ဘျဲးညၣ်ကိၣ် လူလီၤညၣ်ကိၣ်နီၤ ဒီပုၢ်ဝဲၢ်, တၢ်ကတီၢ်ဒုး ဆိကမိၣ်ဝံၤဧါ မိၢ်နတဲအီၤခီနီၤထံ, ဝံၤဝဲယၤ, ဟါ, မ့ၢ်န့ၣ် အီၣ်ညီတဲဖိန့ၣ် တဲထီၣ်ဝံၣ်နီၤ, နီၢ်မိၢ်နီၤ, မ့ၢ်ယၤမိၢ်, ပှၤကညီသ့ၣ်တဲတၢ်ဝံၤလီၤ, မ့ၢ်ဧါ, မ့ၢ်န့ၣ်ယမါထံၣ်နီၢ်ပၤတဲတၢ်နီတဘျီလီၤ, နပၢ်တဲတၢ်ဝံၣ်ဃိန့ၣ် တဲအီၤယံာ်ယမုၢ်ဘၣ်, အီ ဒ်န့ၣ် တဲအီၤယံာ်, တၢ်ဝဲလၢ တဲအီၤတၢ်ဝံၣ်, ယကမၢကီၤဟါကီၤဟါန့ၣ်, ယဘၣ်တဲအီၤယံာ်, မိၢ်အကဲ, နတဲတၢ်ဝံၣ်န့ၣ် အကဲနဒိၣ်တၢ်ဂ့ၤ, နဒိၣ်တၢ်ဂ့ၤ နစုလီၢ်ဝံၣ်န့ၣ် နမါန့ၣ် နမါဒိၣ်တၢ်ဂ့ၤဘျီစုလီၢ်ဝံၣ်န့ၣ်, ပၢ်တဲတၢ်ဝံၣ်တဲ, တမုာ်လီၤ တၢ်ဝဲကမၢ, မၤလၢက့ၤ ညၣ်သ့းနၢၤနၢၤနီၤ ဒီပုၢ်ဝဲၢ်, ညၣ်ကိၣ်သ့းနၢၤနၢၤလီၤ, ညၣ်ကိၣ်သ့းနၢၤနၢၤ, ဝံၣ်ဝံၣ်လီၤ ဒီပုၢ်ဝဲၢ်, မိၢ်ဘၣ်ပၢလီၤဒီး, အီ အ့စ့, ပျဲ, ပီတရီ, နီၤ ဘၣ်ပၢလီၤဒီးပီတရီနီၤ ဒီပုၢ်ဝဲၢ်, ဝဲဒုးနမူနဆၢက့ၤလီၤနီၤ ဒီပုၢ်ဝဲၢ်, လၢတကပၤဒုးနီၤ, ဝဲဒုး, ပှၤကညီခီနီထံနီၤ တၢ်ကပၤဒုး ဒီပုၢ်ဝဲၢ်, မ့ၢ်မ့ၢ်ကိးဒုး ဒိၣ်မိၢ်ယိၤခီနီထံနီၤ, ကဲခ့ဝးဒုး, လၢပဂီၢ်ဆံးခါဒုးတအီၣ်ဘၣ်နီတဘျီဘၣ်နီၤမိၢ်နီၤ, အဘၣ်ဖဲခီဒိၣ်ထီၣ်လီၤ လဲၤအိၣ်ယိၤကျါ ဖံဖံတိၢ်လီၤကဒီးညၣ်ကိၣ်ဒီးလံ ဒီပုၢ်ဝဲၢ်, ဖံတိၢ်လီၤညၣ်ကိၣ် မ့ၢ်ဘျဲးလီၤကပၢလီၤဒီးလီၤနီၤ, မိၢ်ကမၤဒီးကွံာ်ဘျီယၤ, ယနၤလံကးပျူၤခါအံၤလီၤ, ယနၤလံကးပျူၤလၢမုၢ်ဝါနီၤ, နကးပျူၤလၢမုၢ်ဝါလီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်, တခါအံၤဒုး ပကဲခ့ဝါထံဒုးဘၣ်ဂီၢ်လံနီၤ, နမူနဆၢပၢလီၤ ပၢလီၤလူၢ်ဆံ ပၢလီၤတၢ်လၢာ်လံနီၤ, ပၢလီၤခၢၣ်ပူၤလၢာ်လံ ခါခါဒုး, ယလံ ဒီပုၢ်ဝဲၢ် ကဲခ့ဝါထံအိၣ်တီၢ်အံၤလၢပညၣ်ကိၣ်ထံတကပၤနီၤ, ခီလၢခုဖံတိၢ်လီၤမ့ၢ်ဝံၤမး, ပကတိၢ်လီၤဘၣ်တကိးဒီးလၢ ပၢလီၤဘၣ်တကိးလၢတၢ်နမူနသးနီၤမိၢ်နီၤ, အဆိထံဖိနီၤ ဒီပုၢ်ဝဲၢ်, ခီနီထံ ပၢလီၤကွံာ်ဖျိလီၤ, ပၢလီၤကွံာ်ဖျိလီၤ ခီနီထံနီၤ, ကွံာ်ဖျိနီၤ ခီနီထံ နတွဲတၢ်ဂီၤ ပၢလီၤဖျိ ညၣ်ကိၣ်တကွံာ်ဖျိနီၤ ဒီပုၢ်ဝဲၢ်, ဝံၣ်ဝံၣ်လီၤ, တၢ်လီၢ်ဒုး ပှၤနၢၤဖးန့ၢ်နီၤမိၢ်နီၤ, နၢမူနၢဆၢယၤဝဲန့ၣ်နီၤ, နၢမူနၢဆၢ, ဝံၣ်ဝံၣ်လီၤ. ဒီပုၢ်ဝဲၢ်နီၤ, ညၣ်ကိၣ်ခီနီထံနီၤ ဒီပုၢ်ဝဲၢ်, ခီနီထံညၣ်ကိၣ်နီၤ ဒီပုၢ်ဝဲၢ်, ကဖံပၢလီၤဒီးရိၣ်ဒံနီၤ ဒီပုၢ်ဝဲၢ် မ့ၢ်ပၢလီၤပီကရီတံၢ်လံဧါ, သ့ၣ်ညါပီလံ. ပၢလီၤလံ, ပၢလီၤလံနီၤ. တၢ်ဖီဆၢနၢနၢ ဒီပုၢ်ဒီဝဲၢ် အီၣ်ဒုးခိၣ်လ့ဒၣ်ဟီဝဲဒုး ဒိၣ်မိၢ်နံၤလံ, ဒိၣ်မိၢ်ကွၢ်လီၤဝံၤလံ. ကဲ ဒီပုၢ်ဒီဝဲၢ်အံၤနီၤ ဝံၤဝံၤလီၤအံၤ. ပယီၤကမူၣ်န့ၣ်. ကဲ ဒီပုၢ်ဒီဝဲၢ်နီၤ ခါဒီးလဲၤန့ၢ်ခီနီဟဲက့ၤလံနီၤ, ခါဒီး ပှၤတ့ခီနီထံဝံၤလံဒီပုၢ်ဝဲၢ်, ဝံၤဝံၤယၤဒီး ကဲခံဝါနီၤ ဒီပုၢ်ဝဲၢ်, ဝံဝံလီၤနီၤ ဆၢဆၢနီၤ မုၢ်နၤဆၢ, ဝဲ လူဆံလဲၤလဲၤထီၣ်ညါလဲၤလဲၤနီၤ ဃုမနီၤ လီၤတံၢ်ကျါယၤ, လီၤတံၢ်ကျါ, ဒီပုၢ်ဝဲၢ် အဘၣ်တကိးနီၤ ဝဲဒုးဂ့ၢ်တၢ်လီၤနီၤ, မ့ၢ် လီၤတံၢ်ကျါနီၤ, ဒ်ခါမး, ကဲခံဝါလီၤ ဒီပုၢ်ဝဲၢ်, ထံကပၢၢ်နီၤ, ပၢၢ်ပၢၢ်ဖးဒိၣ်လီၤနီၤ ဃုမနီၤ, မ့ၢ် လီၤတံၢ်ကျါလီၤဒီပုၢ်ဝဲၢ်, ဖံဆးနီၤ, ဖံဆး, လ့လ့, လၢခါဒံးအကဲလၢ, ကၠီဆံးကဲးလံဒီပုၢ်ဝဲၢ်, ဖုကၠီဒီးဂၤလဲၤကီး, ဆံးကဲး, ဆံးကဲး, ဖံကၠီဒီးဆံးကဲးလံဒီပုၢ်ဝဲၢ်, ပကမၤလၢ တၢ်တခါမးနီၤ, မ့ၢ်, တၢ်တခါဒီးညၣ်ကိၣ်, ညၣ်ကိၣ်, ညၣ်ကိၣ်ဒီး တကွံဘျိနီၤ, ညၣ်ကိၣ်တကွံဘျိလီၤ ဘၣ်ဖၢလီၤကယီဒံးမး, ကမံကဲလီၤတၢ်တခါဒီး မ့မ့ၢ်ညၣ်ကိၣ်ဒီးမံပာ်လံမး, ကယီဖၢလီၤလၢဆံးကဲးကျါလဲၣ်, ကဲ ဒီပုၢ်ဝဲၢ် ဝဲအိၣ်ဂဲၤက့ၤတကပၤလီၤနီၤ, မ့မ့ၢ်ခီနီဒီးနၢနၢလီၤ, ခီနီဒီးပမၤကိးတၢ်ကြၢးမး, မ့ၢ် ကိးတၢ်ကြၢး, ကံလိ 80, ဝံၤလီၤ, ဝံၤဝံၤလီၤနီၤ, နီၢ်ခုဖံတ့ခီနီၢ်ထံကနၣ်, ကဲ ဒီပုၢ်ဝဲၢ် ခါခါဒုး နီၢ်ခုဖံပၢလီၤကယီလံနီၤ, ဘၣ်ပၢလီၤကယီမ့ၢ်အါမး, အဒိၣ်တၢ်ဂ့ၤမး, တံၢ်ကျါလီၤယၤ, တံၢ်ကျါ, ဒီးကဲတကပၤလီၤနီၤ ဒီပုၢ်ဝဲၢ်နီၤ ဝဲဒၣ်မံလံ, ဒီးနီၢ်ခုဖံဘၣ်ဖၢလီၤမတၤလဲၣ် ဆံးကဲးလီၤ, မ့ၢ်ဆံးကဲး လီၤဝံၤလီၤနီၤ, ကဲ ဒီပုၢ်ဝဲၢ်နီၤ ခီနီထံဒုးဘၣ်ဂီၢ်လံ ပညါဒုးနီၤ, နီၢ်ခုဖံကဖၢလီၤ ပသၢဝါလီၤနီၤ, ပသၢဝါကၠီ ဆံးကဲး, ဆံးကဲး, ဝံၤဝံၤလီၤယၤ ခုဖံတၢ်ဂီၤညါ, ဒီပုၢ်ဝဲၢ်ခီနီထံနီၤ ဝံၤဝံၤလီၤနီၤ, တၢ်ခါဒုးခီနီထံယၤပျိဒီး အဝဲဒၣ် ညၣ်တကွံပျိဒီး ညၣ်ကိၣ်မးနီၤ, မ့မ့ၢ်လၢဝဲခံခါဒုးအကဲ ထီၣ်ညါဒီးလူၢ်ဆံမးနီၤ ကဲခံဝါနီၤ, ဒီပုၢ်ဝဲၢ်, ဖဲကီးဒုးပအီၣ်ဘၣ်တကိးနီၤ တၢ်ခါခါဒုးတၢ်အီၣ်ဝံၤလၢာ်လံနီၤ, ခီနီထံဝံၤလၢာ်လံနီၤ, လၢကလဲၤကွၢ်ဒီပုၢ်ဝဲၢ်ခီနီနီၤ ခီနီအိၣ်ဘျုးဘိၣ်ညါဒီပုၢ်ဝဲၢ်နီၤ လၢ ကဲဒီပုၢ်ဝဲၢ်အံၤနီၤ ခီနီ, ခီနီတဘိဘိၣ်ဒုးဖးဒိၣ်နီၤ ဒီပုၢ်ဝဲၢ် ကံလိ 10 မး, တဘိကံလိ 10 နီၤ, ဃိးဘိလီၤဒီပုၢ်ဝဲၢ်နီၤ ကံလိ 80, မ့ၢ်ဒီပုၢ်ဝဲၢ်အီၣ်ဒုးကကးတၢ်န့ၣ်ညါဒုး ပမၤဒီးမထိးသၣ်နီၤ ဒီပုၢ်ဝဲၢ်နီၤ, မထိးသၣ်ဒုးဒီဒူၣ်နီၤ ပသၢလီၤဒီးတၢ်ပှဲၤပှဲၤလီၤ ဒီပုၢ်ဝဲၢ်တဲအီၣ်ဝံၤလၢဒီးဖျၢၣ်ယၤန့ၣ်လီၤနီၤ, တခါဒုး လၢဖိသၣ်ဒုး လီၤဘဲထီၣ်ကယီကယီလံ ဝံၤဝံၤလီၤ. လီၤဘဲထီၣ်လံ ပညါနီၤ, ဖဲကီးဒုးပအီၣ်ဘၣ်တကိးလီၤ ဒီပုၢ်ဝဲၢ်နီၤ လၢလၢ, လၢကျးဒုး, လီၤဘဲလံဧါ လီၤဘဲလံဧါ, လီၤဘဲလံဧါ, လီၤဘဲလံဧါစး, အီၣ်မ့ၢ်ဝံၤလံအီၤယၤ, အီၣ်မ့ၢ်ဝံၤသ့ခီနီၤ နဘၣ်အီၣ်လၢကၠီလီၤနီၤ, အီၣ်ဒီးနံၤလီၤ, မ့ၢ်, အီၣ်ဒီးနံၤလီၤနီၤ, တလၢဘၣ်က့ၤန့ၢ်ဘၣ်နီၤ, လီၤတံၢ်ကျါလီၤယၤ, ကဲဒီပုၢ်ဝဲၢ်, ပှၤဒၣ်လံဒီး, အမံၤဝဲပိာ်ခွါဒုးလီၤဘဲလံ ခါခါဒုး, နီၢ်ခုဖုဒုး, ကဲ ဒီပုၢ်ဝဲၢ်, တစ့ဖိလီၤ ပအီၣ်ဘၣ်တကိးမံၤဟီနီၤ အီၣ်ဘၣ်တကိးခီနီနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ ဟဲဒုးဘၣ်ယွၤဝံၤလံနီၤ ကစးထီၣ်ခီနီလီၤ လီၤဘဲလံဧါ, လီၤဘဲဖးဒိၣ်လံဝဲဒုး, ပှၤဒုးဝဲတဲသရၣ်ယၤလၢမူအဝဲတဲသရၣ်, ဘၣ်ယွၤမ့ၢ်ဖုတစဲးမး လီၤဘဲစ့ၢ်ကီး, ချ့မးဝဲ, ကဲပတဲလီၤဘၣ်ဒုးဝဲပယၤဘၣ်တကိး, ကဘျၢလီၤခီနီပအီၣ်ဟီနီၤ ဖိဒိၣ်မုၣ်ဘျၢလီၤခီနီလံ ဒီပုၢ်ဝဲၢ်. ဘၣ်တကိးခီနီ, လၢဘၣ်မၢပှဲၤက့ၤအီၣ်ခီနီလံ, အဟဲက့ၤ, ဖီန့ၣ်ခူဖဲန့ၣ် ဟဲက့ၤဖီန့ၣ်လံ, ဘျီဒိၣ်ဘၣ်မၤလီၤထံ, ပဒါနလီၤဘဲမ့ၢ်လံဧါ, လီၤဘဲခီနီလံဧါပဒါ, နဆိကမိၣ်တကဝံလီၤတ့ၢ်ဧါပဒါ, ဝံလီၤတ့ၢ်ကျါ, ကဲ ပကပာ်ဃီထံအီၤ, လီၤဘဲလံဧါ, ပှၤလီၤဘဲတက့ၢ်, ဘၣ်တကိးခီနီနီၤ တနံၤညါ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ခါဘျၢလီၤခီနီထံလံ, ထံဒီပုၢ်ဝဲၢ်, ထီၣ်ညါလဲၤလဲၤနီၤ ဘဲဒုး, ထံနၢမူကမး, နၢနၢနီၤ တၢ်ဧၢ, နတဲလီၤဘဲလံမ့ၢ်ဧါ, တဲညါကိၢ်ဒီပုၢ်ဒီဝဲၢ်, တၢ်တခါပကမၤလီၤလၢ ညၣ်ကိၣ်, လၢညၣ်ကိၣ်, ညၣ်ကိၣ်ယၤဒုးနီၤ ဒီပုၢ်ဝဲၢ်, ကွံဒုး, ဝံကဲလီၤနီၤ, မ့ၢ်ညၣ်ကိၣ်တကွံဒုး ဒီပုၢ်ဝဲၢ်, တၢ်ကမၣ်လံ, ကိၣ်တကွံဒုး ဒီပုၢ်ဝဲၢ်, ဘဲကဲလီၤ ဒီပုၢ်ဝဲၢ်, ဘဲဘဲ, နမူထီၣ်လံ, နမူထီၣ်ပီတရီ, နမူနဆၢလီၤ, ကျါ, ဘၣ်တကိး, ဘၣ်တကိးခီနီမ့ၢ်အါနီၤ ဒီပုၢ်ဝဲၢ်, ခီနီဒီဒူၣ်နီၤ, ခီနီ, ဒီဒူၣ်, ဒီဒူၣ်ဒီကရံၣ်, ပှၤလၢအီၣ်ကဲ, ပှၤလၢအီၣ်ကဲလီၤအံၤ, အီၣ်ဒီနံၤလီၤတနံၤညါအံၤဒုး, အီၣ်ဒီနံၤလီၤယၤလီၤဘဲလီၤအီၣ်လီၤ, ဒီနံၤဘၣ်ယွၤဒီနံၤ အီၣ်ဒီနံၤတနံၤညါဒ်တၢ်အဲၣ်ဒိးဘၣ်ဒီး, ယမုၢ်ဂၤ, ယမုၢ်ဂၤတမၤနီတၢ်ဘၣ်, မၤလၢပၤ, မူယၤတံၢ်ဒဲး, ခီနီဒုးနလီၤဒီပုၢ်ဝဲၢ်, မ့ၢ်လၢယမိၢ်ဒီး ကယၤဝဲဒီး ယမိၢ်ဒီး ဆိကမိၣ်ဒီး ခဲကိး ယမ့ၢ်လၢဖိကၠိဘီဒီး ယမိၢ်ကယၤဝဲဒၣ် တတးကြၢးန့ၣ်တဂၤလီၤမး, မ့ၢ်, အဝဲန့ၣ်, တတးကြၢးတဂၤဒီးမ့ၢ်လၢဒီး, တံၢ်ကျါအံၤလီၤ, ဝံၤလီၤ ဒီပုၢ်ဝဲၢ် အဘၣ်တကိးခီနီနီၤ, ကဲဒီပုၢ်ဝဲၢ် ခါခါဒ်ပကစးအီၣ်လီၤနီၤ, ပှၤညါဝဲကိၣ်လိၣ်နီၤ, ဝံၤ, ဝံၤ, အီၣ်ဒီးကၠီလံ, ယမုၢ်ဂၤအီၣ်လၢဟံၣ်ကိး, ကးဘၢမ့ၢ်ဂၤ, ဒိတၢ်ပိာ်မုၣ်တဂ့ၤဝဲဘၣ်, ဘၣ်တကိးခီနီနီၤ ဒီပုၢ်ဝဲၢ်, ဝံၤလီၤ, ကဲဒီပုၢ်ဝဲၢ် ပယၤဘၣ်တကိးကၠီ, နကွၢ်လၢကၠီ လီၤတံၢ်ကျါလီၤအံၤ ပှၤကညီစ့စ့ဒီပုၢ်ဝဲၢ်, နခီတိၤလိာ်ပှၤနၤဒ်, ကၠီနဆိကမိၣ်ဒီး ကကးဒၣ်ဝဲညါ, အီၣ်လၢကကးလီၤဒီး ကးလီၤတံၢ်, ခီနီကယဲၢ်အကၠီ, ပှၤတဲတဘၣ်နီၤ နကယဲၢ်ယၤ နကပူၤယဃိယၤတဘၣ်ဘၣ်, ဘၣ်ဘၣ်လီၤ ယတလၢကလၢဆိဒၣ် ဘုခဲနကလၢဖးနဲလီၤ လိၣ်ဘၣ်အိၣ်တၢ်ကျါဒီဒူၣ်ဒံး, ပအီၣ်လၢဖးနဲလီၤနီၤ ဒီပုၢ်ဝဲၢ်, ယၤယဘၣ်အီၣ်ကရီ, အီၣ်ကရီဘၣ်ဒီး တၢ်ဂၤအီၣ်တၢ်ကလၢ, တမူတ လီၤတံၢ်, လီၤတံၢ်ကျါ, ဝဲဒၣ်ဘီကရီအီၣ်လၢခွးလံ ယၤဘၣ်မၤတၢ်လၢသီလီၤ, ဘၣ်လီၤမုၢ်ဂၤဝဲ, မ့ၢ်တဟဲဘၣ်န့ၣ်လၢယမၤတၢ်တံၤသိ, ဝံၤဝံၤလီၤဒီပုၢ်ဝဲၢ်, ဖျၢၣ်မီၢ်ဝဲဒၣ်, ဝံၤလီၤ ဒီပုၢ်ဝဲၢ်ဧၢ, အဘၣ်တကိးခီနီနီၤ ထီၣ်ညါ, ဖးနဲလီၤ, ထီၣ်လူၢ်ထံထီၣ်ညါ ပှၤဖျါလီၤက့ၤပြဲး, တၢ်မၤလၢန့ၣ်လီၤ အထံဟဲအထံဘျါ, လၢဖးထံဒီး လၢမၤဆလးလၢ်, လၢမၤထီၣ်လၢ်, လဲၤလဲၤလီၤဝဲ, အီၣ်ဘၣ်လီၤဖံနီၤ, ယယ ပၢ်အီၣ်ဝဲန့ၣ်, ပှၤအံၤမဲာ်ဆှးဒိၣ်မးဟိ, မဲာ်ဆှးန့ၢ်ဘၣ်, မဲာ်ဆှးန့ၢ်ဘၣ်နီၤကၠီနီၤ, မဲာ်ဆှး တကိးဆံၣ်တၢ်အိၣ်ယဲလဲၣ်န့ၣ် ဘၣ်သးအီၣ်ဒ့အီၣ်ဘူးဘူးလီၤ, ဒ့အီၣ်ဟီ, ဖးလၢဖးနဲလီၤ, ဖးလၢဖးနဲလီၤ, ကၠီဒ့ဝံၣ်တီတီလီၤမ့ၢ်ယၤကၠီ, ဝံၣ်လီၤတ့ကျါလီၤ, မ့ၢ်ဘၣ်ဟဲကၠီတၢ်ဒီး မ့ၢ်တဲတၢ်ဒီး ကွၢ်ကၠးကဲနၤ ကီၢ်ပူၤပှဲၤနီၤ ကၠီနီၤ, ပှဲၤလီၤတဲကဘၣ်, တဲဒ်လီၤဆံၣ်ကဒါ, လီၤလဲၤတၢ်လီၢ်ခံကီးန့ၣ်န့ၣ်ဝဲလဲၣ်, ဝံၣ်မး တဲဝဲလၢယဲၢ်ဒီး, ဘၣ်တကိးဝံၣ်မး, ဘၣ်တကိး, ဘၣ်တကိးခီနီၤ, ဝံၣ်မး, တၢ်ကဲအီၣ်ဘၣ်, တကျီဘၣ် မ့ၢ်ကိၢ်ဘီ, ဖုဖုဃၣ်ယူၤဘၣ် ဘီအံၤလီၤ, အီၣ်ဝဲမ့ၢ်တဝံၣ်အဘျီဒီး ညါလဲၤလဲၤ, ဒီဒူၣ်, ခီနီၤထံအိၣ်ခံပၢၢ်သၢပၢၢ်ညါ, ခီနီၤထံန့ၣ်ခံမၠိညါနီၤ, ပှၤကညီစံးစံးတမၠိ ဟဲလၢယိၤတမၠိအံၤ တၢ်ခါဟဲလၢယိၤနီၤ, အီၣ်ဘၣ်နီတဘျီ, ယဆိကမိၣ်သးလၢတၢ်သူတံၢ်မူကီး, အဝံၣ်ယၤယၤ, အဝံၣ်အီၣ်မ့ၢ်အါနီၤ, အဝံၣ်အီၣ်မ့ၢ်အါလံကွၢ်ဒံး, ခီနီၤထံလၢယိၤဒီးဘၣ်နီတဘျီဒီး ဘၣ်ဘျီဘျီမၤဝံၣ်တၢ်ဒုးဒီး, ယၤလၢဟံၣ်ပူၤကျါယါလီၤ ယၤလၢပျၢၤကျါယါလီၤနီၤ, မ့ၢ်, မ့ၢ်နီၤ, အီၣ်ကကါလီၤနီၤ, ဘိဒီးထီ မ့ၢ်နုာ်ဘၣ်ထုးတၢ်တခီနီၤယၤ, မ့ၢ်ယၤအံၤဒီးအါဘၣ်အံၤ ယကမၤယဲၢ်ကံလိလီၤ, ယမၤအါကဲဘၣ် ယကမၤနွံကံလိယဲၢ်လီၤ, အထံဟီၣ်လၢတၢ်သီဂၤန့ၣ်, အနုာ်လီၤဘၣ်ဒံးဝဲဘၣ်အံၤ, တဲပှၤသးတၢ်လၢလၢဘၣ်အိၣ်ဒီဒူၣ်အံၤ, ဝါလီၤဟီ ဝါလီၤဟီ, ဝါဟီ နီၢ်စၢ်နီၤ ခီနီၤလံ စးလိလီၤဒီးခနီၣ်ထံဒံး ဒီပုၢ်ဝဲၢ်, ဘၣ်တကိးခနီၣ်ထံနီၤ, ခနီၣ်ထံနၢမူမး, ဘၣ်တကိးခနီၣ်ဝံၣ်ဝံၣ်လီၤဒီပုၢ်ဝဲၢ်, နခုပၢ်န့ၣ် ကၠိထံဒံး, ဝံၣ်ကိးမီလီၤဒီပုၢ်ဝဲၢ်, ဝံၣ်ကိးမီအဒီး, အီၣ်ဘၢဘၢလီၤ, တဲလီၤဝဲ, ဝဲသ့ၣ်ဘၣ်သးဟဲက့ၤအီၣ်နၤဧၢ, ဟဲက့ၤအီၣ်တကိး, တံၤဒါဘီဘံဖျိ, ပှၤဝံၣ်ကလၢယတဲလၢတချုးနၤ, တံၤဒါဘီဘံဖျိ, ပှၤတဖျိဝဲဒၣ် တၢ်ဖံးဖျိန့ၣ် တထံၣ်မတၤဟဲဂီၤဒီး ကိၢ်သးက့ မ့ၢ်လဲၤဟဲကွၢ်ကၠူထီၣ်ကမဲန့ၣ် ယီခီမးယဲဒီး, မၤမူကလၢမလူနအအီၣ်လၢအါလဲၣ်, ခီထံလီၤလံ ဒီပုၢ်ဝဲၢ်, တၢ်ကးတီၢ်ဘၣ်နီတဘျီဒီး, ဘျီဘျီလၢကးကနံၤလီၤဝဲဒုး, အီၣ်လၢဒိလီၤဘၣ်ကနခိၣ်တီန့ၣ်, တုၤလၢ, တုၤလၢပျံၤခိၣ်, တနၤတုၤလီၤကနခိၣ်တီန့ၣ်, အီၣ်တဃိးဒီးအီၣ်တဘျဲဘၣ် အီၣ်ခံဃိးခံဃိး, ဝံၣ်တဲလီၤ, ဃိဒ့ဃိးဃိးဃိးဘၣ်လီၤ, ကွၢ်ဘၣ်ဘျၢၣ်နီၣ်ဝဲဘျၢၣ်တဂၤလဲၣ်, ဘၣ်ဃိးမ့ၢ်ဘျဲဘျဲလီၤနီၤ, တၢ်အီၣ်ဘၣ်နံၤနံၤလီၤနီၤ ကၠီနီၤ, ယမၤအီၣ်ဘၣ်ခီလီၤ ကၠီနီၤ, အီၣ်ဘၣ်မ့ၢ်, ခမ့ၢ်ဟဲကီးတဘၣ်, တဲဘၣ်ကယၤအီၣ်တကိးလၢသုမွဲနံၤ တအီၣ်ဘၣ်တကိး ဟဲအီၣ်ဘၣ်တကိးလၢဂ့ၤလၢအဟံၣ်ဂီၤ, နီၢ်ခုဘၣ်တ့အီၣ်, ခုဘၣ်နတ့အီၣ်တၢ်ဒ်လဲၣ်န့ၣ်, ဖံခိၣ်ထါ, ယတ့အီၣ်တၢ်, ယဖံအီၣ်မ့ၢ်ဝံၤ, ယဖံအီၣ်တၢ်ယမုၢ်ဂၤမံ, ယမုၢ်ဂၤမံ, ဆိကမိၣ်တလၢမ့ၢ်ကဲဒီးလီၤဘဲလံက့ၤမၤဒၣ်, ဒီးအီၣ်ညီအီၣ်ဝံၤတၢ်မိၢ်မံသးမံဒီး, ဘၣ်ဒီး နကံလိပှၢ်တဲနၤဝဲန့ၣ်န့ၣ်, တူၢ်လီၤသဒါန့ၣ် ပၢ်ခးယၤဒီးအိၣ်ဘျီ လိၣ်ခးယၤဒီးဘၣ်ယၤ, အီၣ်ဝံၤဘျီဒီးတဂၤကစၢ်က့ၤဝံၤလီၤ, ဒီးလီၤတဂ့ၤသု, က့ၤဝံၤက့ၤလ့ၣ်ဟံလီၤ, 7 ကံလိလၢယၤခုဘၣ်, လၢဘၣ်ယၤ, အီၣ်ဘၢဘၢနီၤမုၢ်ဂၤနီၤ, အီၣ်ဘၢဘၢနီၤဖံ, အီၣ်ဘၢဘၢလီၤ, ဘိသးအီၣ်, နဘိသးအီၣ်ဒီး, လဲၤအီၣ်ဒီး, သးဘၣ်သးအီၣ်သဲးဒၣ်, ဘၣ်သးအီၣ်နိလၢမိၢ်ချၢနဂီၢ်ဘၣ်ဒံးဖံဒဲး, ဖံနီၢ်ဘိဒဲးက့ၤဒံးအီၤ, အဟဲက့ၤလံ, ယမၢဟဲအီၣ်မးဖဲမုၢ်ကိး, နီၢ်မိၢ်န့ၣ် အီၣ်ဘၢဘၢလီၤဖံနီၤ, ဘၢဘၢလီၤ, ယဖိဒိၣ်မုၣ်ဂၤန့ၣ်, မ့ၢ်သးမၤန့ၣ် ကဒိးန့ၢ်က့ၤ, ဘၣ်သ့ၣ် တၢ်ဟဲတီလၢကီၢ်ချၢကထံၣ်ဝဲယၤတဲဒၣ်, တၢ်ဟဲတီအိၣ်ယီၤ, တၢ်ဟဲတီလီၤတဲ, ပှၤဖဲလၢကၢဆၢတကဲလၢ လွံၢ်ပဲၣ်ယဲၢ်ပဲၣ်လၢပပၢန့ၣ်, ဒီးကၠီတၢ်န့ၣ်တလီၤခီလၢ်, ပှၤတလီၤခီလၢဖးန့ၣ်တလီၤခီယလၢ်, တတးကြၢးန့ၣ်ဝဲလဲၣ်, ပှၤလၢလၢ, နီၢ်နီၢ်ဝံၤလံ, လဲၤလီၤယၤ, ဝံၤလံ, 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 ဝံၤဘျီဒီးဘၣ်ယွၤဝံၤဒီးဘှီဒီးဘှီဒီးလီၤ, နကဘၣ်ပျီလီၤဒီးဒီး, ဘၣ်သးအီၣ်ဒီးလဲၤအီၣ်လၢယၤစးအိၣ်န့ၣ်ဒီး, နကုဘံအခီနီၤခါ ဆိကမိၣ်လၢပာ်လီၤခီနီၤထံ နီၢ်အီၣ်ဘံယၤနီၤ, အီၣ်ဘၢဘၢနၤနီၤနီၤ, နီၢ်အီၣ်ဘၢဘၢနီၤ, မ့ၢ်တၢ်ဘၣ်, ဝံၣ်ကိးမီ, မ့ၢ်ညီကိၣ်ကဒီးဘၣ်, တံၢ်လီၤလံ တံၢ်လီၤလံ မ့ၢ်ဖိဒိၣ်မုၣ်အတံၢ်မးမးလီၤ, နီၢ်ခုမိၢ်နီၢ်ခုပၢ်, ကိးဘၣ်ယွၤ နီၢ်ခုမိၢ်နီၢ်ခုပၢ်ကထၢလၢမုၢ်ဝါ ဘိၣ်ကတယဲၢ်နၣ်ရံၣ်အီၤနီၤ, ဘိၣ်ကတယဲၢ်နၣ်ရံၣ်အီၤ, ယနီၢ်ဝဲဒၣ်ကထၢ 4 နၣ်ရံၣ်လီၤ ကထၢဃီဒၣ် ဝံၤမး, ဝံၤအခုဖံ, ဝံၤအီၣ်မ့ၢ်နၢၤနီၤ, ဝံၤလီၤဝဲ, ယနီၢ်ကအီၣ်ခံလံ, နီၢ်ခုပၢ်ကအီၣ်ခံဒံးဘၣ်နီၤ, နီၢ်ခုပၢ်လီၤတံၢ်ကျါလီၤ, အီၣ်ဘၢဘၢ, အီၣ်ဘၢဘၢလီၤ, တၢ်တလၢနီၤ တၢ်ကြၢးဒ်ဒီးနတၢ်အံၤမၤကလီၤ, အပုၢ်ဒီဝဲၢ်နီၤ ခီနီၤတလၢနီၤ တၢ်ကြၢးဒံးဘၣ်နီၤ အီလၢတတၢ်ကြၢးလံနီၤ, တနံၤညါအံၤဒုး အီၣ်ဒီးနံၤလီၤနီၤ, ဘၣ်ယွၤတထံၣ်ဒီးဘျီဒုးအီၣ်ဒီးလီၤအံၤ, အဘၣ်တကိးနီၤ ဒီပုၢ်ဝဲၢ်, တၢ်ဒီမါခံဂၤ အီၣ်ခူသူၣ်တၢ်မုၢ်, ယံၤ, ဝံၤဧါ တနိ, ဝံၤဧါ, အတံၢ်ကျါလီၤယၤ, ဝ့ၢ်, ဖျ့မိၢ်ဝံၤဧါ ဖျ့မိၢ်, ဝံၤဒီးကွၢ်မဲာ်စဲးက့ဒီး, ဟါ, အမဲာ်စး, ကညီမုၣ်ဖိနီၤဝံၤဧါ, ယဒိယိာ် ယဒိယိာ်, ဒိယိာ်ဝံၤဧါ ဒိယိာ်, ယဒိယိာ်သွံၣ်ဒိၣ်မး နီၤတနိနီၤ, နကွၢ်မၤလံကျိတၢ်, ယကဟဲက့ၤအီၣ်က့ၤဒီးနီၢ်ဖျ့မိၢ်နီၢ်ဖျ့ပၢ်ခွါယဲ, ကညီမုၣ်ဖိမၤလံကျိတၢ်န့ၣ်, မၤကဒီးလၢသီခွါဒီး, လူကလံၤ လူကလံၤ, မ့ၢ်, ပကမၤဒီးလၢသီခွါ, လၢသီခွါလီၤလံ, လၢပှၤလၢကၠီလၢထံဖိတၢ်ဝံၤလံ, ပကဘၣ်ဒီးပမံၤပှၢ်ဝံၤလံ, ဘၣ်ဒီးခွါဒီး, သၢခွါဘၣ်ယဲလီၤ, နွံဖဲဃိးဖဲယဲလီၤ. ပဒါဆ့ၣ်နီၤဒီး, ဆ့ၣ်နီၤလၢပၢ်ပၢ်ဂီၤထံးန့ၣ်, အမဲာ်စး, ပှၤအါလီၤ ယဖိကဒါမဲာ်စးလီၤ. ယဒ့မုၣ်အဂီၢ်ဒိၣ်သ့ၣ်အီၣ်တၢ်စးလီၤ ဒီပုၢ်ဒီဝဲၢ်. ဖဲမနီၤဝံၤ, ခါယၤ, ခါယၤ, ခါယၤလၢနၤ. ပှၤယပုၢ်သိးဒုး အကဲအိၣ်ယိၤကျါလီၤယိၤလီၤသွံလံနီၤ, ဘၣ်အံၤမံၤလၢနီၢ်တၢၤလီၤ, မ့ၢ်အသိးနီၤ, မ့ၢ်လၢကဲစဲးတပထံဒုး ဘၣ်မ့ၢ်လၢက့လီၤ. တၢ်လီၢ်ခီဘၣ်ခုဘၣ်, အီၣ်တကိးလၢပှၤတလီၢ်ခီယဲဒီး, တံကျါနီၤ, အဝံၤဘၣ်ဘၣ်ကဲ, အမဲာ်စး, အမဲာ်စးဒီးဟ့ၣ်ဒီးတၢ်လဲၣ်, မဲာ်စးလၢတညါလၢ OK OK, နကအီၣ်ကဲ, ယဲယအီၣ်ဘျီဃီဒီး ယမံၤပှၢ်, ယကအီၣ်ကတၢၢ်ခိၣ်နီၤဒီးမံၤပှၢ်မး, ကဲတဘျီယဲဒၣ်ဒုးဘၣ်ဂီၢ်လံသၢခွါဒီး, တံကျါလီၤ, ကကွၢ်လၢကမီၤအါဒၣ်ဒီးမံၤပှၢ်သၢခွါနီၤ, ကဲဒီပုၢ်ဒီဝဲၢ်နီၤအံၤ, ညါစးလဲၤမုၢ်ဟဲအီၣ်ခီနီၤနီၤအံၤ, ဆိကမိၣ်ကဝံၣ်လီၤတံၢ်အံၤမုၢ်ဂၤ တၢ်ဘၣ်လဲၣ်, နထံၣ်ဘၣ်မ့ၢ်ယၤစးလဲၤမုၢ်ဝဲ, ယၤလံ ယၤလံ ယၤလံ, နီၢ်ဖျ့မိၢ်အီၣ်ဘၢဘၢနီၤ, အီၣ်ဘၢဘၢနီၤ, နီၢ်မဲာ်စးဘၣ်နီၤ, ကဲကျါခိၣ်တမံၤလီၤ အခါမ့ၢ်ယၤဖျ့မိၢ်, ဒီပုၢ်ဒီဝဲၢ်, နီၢ်ခုမိၢ်ကယၤလီၤ နီၢ်ခုမိၢ်ကယၤလီၤ, နီၢ်ခုမိၢ်ကယၤလီၤနီၤ ဒီပုၢ်ဝဲၢ်နီၤအံၤ အီၣ်ကတၢၢ်ဒုး, ယတဲမၤ, ယမၤလၢယစုလီၤ, အတဆိဘၣ်, မ့ၢ် မ့ၢ်, မုၢ်ဂၤကမၤန့ၢ်က့ၤလၢ, ယမုၢ်ဂၤလီၢ်ခီဒ်န့ၣ်န့ၣ် မၤလၢလီၢ်ခီပူၤန့ၣ်, မုၢ်ဂၤကယၤလၢစုကဲလီၤ တမၤလၢလၢနီၢ်တၢၤဘၣ်, ဝဲယမိၢ်ဝံၤဧါ, ဝံၤလီၤတံၢ်ကျါမိၢ်, မ့ၢ်ဝံၤလီၤတံၢ်ကျါဒီး, ပာ်န့ၢ်မိၢ်တကဲခ့ဝါကဲဒီး, ဝံၤလီၤတံၢ်ကျါမ့ၢ်ယၤ, ဒီပုၢ်ဝဲၢ်နီၢ်ခုမိၢ်ယၤလံ, ခုမိၢ်ယၤဝံၤတပှၢ်, ပမုၢ်နီၢ်ယၤဝဲဒၣ်မိၢ်တဘူၣ် ယၤဒီးပၢ်တဘူၣ်မဲာ်သး, လၢမုၢ်ဂၤလီၤတံၢ်ကျါ, ယမုၢ်ဂၤဘ့ၣ်လီၤလံဒီပုၢ်ဝဲၢ်, စးပာ်လီၤန့ၢ်အီၤဒီး ကဲခံဝါဒံး, အဘၣ်ဘၣ်နီၤမုၢ်ဂၤ, ဝံလီၤတ့ၢ်ကျါ ဝံလီၤတ့ၢ်ကျါလီၤအံၤ, အထံလၢညါကိၣ်နီၤ တၢ်ကပၢၤဒုဒီပုၢ်ဝဲၢ်နီၤ, အထံလၢညါကိၣ်, ဝံဝံလီၤ, အထံလၢကဲခံဝါနီၤအံၤ, ထီၣ်ညါ, မုၢ်ဂၤ, ထီၣ်ညါထီၣ်သွံနီၤ, ကဲယါ, ယါဟီမုၢ်ဂၤ, လၢမဲာ်ဆှးဘၣ် ကိးတဘၣ်ဘၣ်ဆိ, ကိးတဘၣ်ဘၣ်, ဝံလီၤတ့ၢ် ဝံလီၤတ့ၢ်, ယမိၢ်ဒုးချ့မး, ယမိၢ်ဒုးယါလၢတခွးလံ ယါလၢသီတခွးလံ, လီၤတ့ၢ်ကျါလီၤ, မ့ၢ်, ယမိၢ်ဒုးအီၣ်ချ့မး, ယမိၢ်ယါလံ, ဒီပုၢ်ဝဲၢ်, အိ, ဖဲန့ၣ်လီၤပှဲၤ, မိၢ်အဝံအမိၢ်, အဝံဒီးနတကိးဒီပုၢ်ဒီဝဲၢ်လဲၣ်လဲၣ် ဘၣ်တကိးဒီပုၢ်ဒီဝဲၢ်, မုၢ်ဂၤယါလံ မုၢ်ဂၤယါလံဖဲညါ ဖဲန့ၣ်လီၤ, ဝံလီၤတ့ၢ်ကျါ, လၢကီၢ်ပူၤကီၢ်ချၢအံၤ ပှၤအီၣ်ခီနီၤအံၤ, ဘၣ်သးဟဲအီၣ်န့ၣ်, ဘၣ်တကိး, ဝံလီၤတ့ၢ်ကျါမုၢ်ဂၤ, ယါလံမုၢ်ဂၤ, မထီၣ်သးဖျၢၣ်န့ၣ် ကအံၣ်ဝဲတုၤလၢကတၢၢ်ကျါလီၤ ကတၢၢ်ကျါပှၢ်တၢၢ်ဒီး, ဖဲန့ၣ်လီၤ, အံၤနီၤ ယပုၢ်တိၢ်နၤသ့ၣ်ဒ်သိးယၤကဲလီၤအံၤ အီၣ်လၢန့ၣ်ဘျီဒုး, လၢဘျီဟဲက့ၤယါကဒီးလ့လံ, နီၢ်ဒိၣ်နၤကသ့ၣ်ဂ့ၤ လီၤတ့ၢ်ကျါလီၤမ့ၢ်ယပုၢ်တိၢ်, ပှၤမ့ၢ်ဝဲပိာ်မုၣ်ယါလံ, ဝံအဝံဧါ, နီၢ်ကဖံ ဝံတစး, ဝံတစးနီၤ အီၣ်ဟီဟီနီၤ, အီၣ်ဟဲဟဲနီၤ, ဘၣ်လိမဲစးအ့နီၤ, မၤကွၢ်ဒံး မၤကွၢ်ဒံးခုဖံ, အနီၢ်ခုဖံယါလံ, နီၢ်ခုဖံတဘၣ်ယၤဒုး, ဘျီဃီဃီဒီးယၤကဲလီၤယါဘၣ်ဒီး, လီၤတ့ၢ်ကျါလီၤ, အီၣ်ဘၣ်ပှဲၤလီၤခုဖံနီၤ, မ့ၢ်လဲၤပှဲၤအီၤန့ၣ် အဝဲ လၢကဲဒံးဒ်ဧါ ခုဖံနီၤ, ဖိမ့ၢ်ဧၢ လီၤပပာ်တၢ်မံအီၤ, ပပာ်တၢ်မံကလီၤမးနီၤ, ယါ ခုမိၢ်ယါ, လီၤတ့ၢ်ကျါလီၤ, ကဲယကလဲၤကိးအါထီၣ်ဖိဒံဖိသၣ်ဒ်နီၤ, နယါဆိနီၤ, နီၢ်ခုမိၢ်ယါဆိဒီးမ့ၢ်ပှၢ်ဒီးယမုၢ်ဂၤ, ဒုးလၢယါဝံၤမး, OK OK, OK, ကဲယလဲၤကၠိဒီးမုၢ်ဂၤတအဲၣ်ဒံးဘၣ်နီၤ, မုၢ်ဂၤမ့ၢ်တဝံၤဘၣ်ဒီး, မုၢ်ဂၤတအဲၣ်ဘၣ်ဒီပုၢ်ဝဲၢ်ဧၢ, ဝဲဒုး, လီၤတ့ၢ်ကျါလီၤ, OK မုၢ်ဂၤ, ကွၢ် ခီနီထံဒုးဒီဒူၣ် ခီနီသံးဒီဒူၣ်, ခီနီတအါယဲၢ်ဘၣ် ခီနီကံလိ 80 လီၤ, ဘၣ်ဂီၢ်လံအပတိၢ်, လီၤတ့ၢ်ကျါလီၤ ခုမိၢ်ယါလံ, ခုမိၢ်ဒီးမုၢ်ဂၤယါလံ, မ့ၢ်, ဘၣ်ကိးဝဲ, ကိးန့ၢ်ဒီး, ကိးန့ၢ်ဒ်မုၢ်ဂၤ, ယါဒ်, ခီနီထံဒုးဒီဒူၣ်နီၤမုၢ်ဂၤဧၢ, အဝဲကဲနခ့ဝါန့ၣ် အိၣ်ကပၢၤဖးဒိၣ်ခံတိၢ်ညါ, ဝံၤဧါနီၢ်ခုမိၢ်, ယါဒ်မုၢ်ဂၤ ယါဘၢဘၢနီၤ, ခီနီဒီဒူၣ်နီၤအံၤ ဒီပုၢ်ဝဲၢ်ခီနီဒံးဒီဒူၣ်ဒံး, ဒီပုၢ်ဒီဝဲၢ်အီၣ်ဝံၤတနီၤဒံးနီၤ, အိၣ်တ့ၢ်ဒံး, အိၣ်ဒံးဃုတၢ်ကြၢးဘျဲၣ်ဒံးမုၢ်, အိၣ်ဒံးဃုတၢ်ကြၢးဘျဲၣ်ညါ ကိးန့ၢ်မ့ၢ်အါနီၤ, ခီနီထံဒုးဒီဒူၣ် လူၢ်န့ၢ်တပၢၤဖးဒိၣ်, ယါ, ခုဖံဧၢ, ယါယါ, ယါမ့ၢ်န့ၣ် ကမၤက့ၤလၢခီနီထံပှၤကညီအခုမိၢ်, နီၢ်ခုမိၢ်ကမၤဒီးလၢခီနီထံပှၤကညီနီၤ ဒီပုၢ်ဝဲၢ်, ခီနီထံလၢပှၤကညီဒၣ်မးနီၤ, အီၣ်ဘၢဘၢနီၤ ယမုၢ်ဂၤဧၢ, လိၣ်မဲာ်ဆှးဘၣ်, တူၢ်စိတဂ့ၤ, တူၢ်စိစိပှၢ်တၢၢ်လီၤ, တူၢ်စိတဂ့ၤ ဒီပုၢ်ဝဲၢ်, ပှၤရဲအီၣ်ခီနီစ့မး တဘျၢလီၤလီၤဘံၣ်လီၤခီဘိဘၣ်, ဒီးကဲလီၤ, ယနီၢ်အံၤအီၣ်ဒီးဘိလီၤနီၤ, အံၤလၢဒီပုၢ်ဝဲၢ်, တ့ၢ်ကျါလီၤယနီၢ်ဒီး, အီၣ်တဘိအီၣ်တဝံၤ, တဝံၤဘၣ်ဘၣ်မၤတပဲာ်တဲဒၣ်, မ့ၢ် တဲဒၣ်မ့ၢ်လဲၤအီၣ်ပှၤမၤဘူၣ်ကဒံကဒါ မ့ၢ်တက့ၤဝံၤဘၣ်ဘၣ် သးက့ၤတသ့ဒီး, နာ်က့သ့ဒုးနကွၢ်ကွၢ်, အမိၢ်လိၣ်က့ၤကိၢ်ထီၣ်လဲၤလၢယဲလီၤ, ဘၣ်ကၠီ ဘၣ်ကၠီ, နခုဖုကယၤလီၤ ခါခါဒုး, ယမိၢ်တဘၣ်ယၤနဆံလီၤ နဆံလီၤဘျုးဘီလံကဲဒီး, အကမၤဒီးခီဒီးထံဘၣ်ကညီဒီး, မၤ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 , ဘၣ်မၤဘၣ်မၤဘၣ်မၤကိးမ့ၢ်လီၤ နီၢ်ခုမိၢ်နီၤ, ဝံၤလီၤတ့ၢ်အခုမိၢ် အသုယၤဝဲဒၣ်, မုၢ်ဂၤသ့ၣ်သုယၤဒၣ်လၢခီနီၤထံလၢယိၤနီၤ, တရီမး ကယၤဒီးလၢကညီတရီဒီး, အဘၣ်တကိးကိးဂၤနီၤ ဝံၤလီၤတ့ၢ်အခုမိၢ်, ခီနီၤထံပူအီၤမ့ၢ်ယါ, နကတဲယၤန့ၣ်န့ၣ်, ခီနီၤထံဘၣ်ကညီဒီးနီၢ်ခုဘံနီၤ မိၢ်ကဲဖိ အဖိမး ကဲဖိဧါ ကဲဘၣ်ကညီဧါ, ညၣ်အုၣ်တပၢ် ပှၤသ့ဝံၣ်တပှၤဂၤနီၤ, ဘဲမး, ပှၤသၢဂၤဒုးဖးန့ၣ်လီၤ, က့ၤကိးန့ၢ်ဖိသံဖိသၣ်ဒံး, လီၤတံၢ်ကျါကမိၢ် ဟ့ မုၢ်ဂၤ ပလဲၤဝဲတၢ်နံၤယၤ, ပလဲၤဝဲတၢ်နီတနံၤယၤ, ဝဲတၢ်ဘၣ်ဘၣ်အါလဲၣ် တၢ်မၤဟးကီးခီ, ခုမိၢ်ယၤယၤ ယမုၢ်ဂၤဝံၤယၤ ယမုၢ်ဂၤ, ဝံၤလီၤတ့ၢ်ကျါ, လိၣ်ယၤစဲးနီၤကးတၢ်, ဘၣ်လဲၤခိးခဲကိးမး, ခါဒံးဖိသၣ်ဟဲအီၣ်တၢ်ချၢနီၤဒံးမးဒီပုၢ်ဝဲၢ်, လၢခဲကိးပကလဲၤကိးအါထီၣ်က့ၤဖိသၣ်, ခီနီၤဒံးပကမၤလၢအါအါလီၤမး, ပမၤထံအါအါသံအါအါလီၤ, ဘၣ်ဟဲအီၣ်ဖိသၣ်မ့ၢ်ဘျဲးမး ယိၤကျါအီၣ်ခီနီၤဝံၤလီၤ, ဝံၤတ့ၢ်ဧါ ခုမိၢ်, ဝံၤလီၤတ့ၢ်ကျါ, တဲတချုး ယမိၢ်ဂၤတဲပူလၢတဲနီၢ်ထံၣ်ဘၣ် တဲချုးဘၣ်ဒီပုၢ်ဝဲၢ်, နထဲလၢအမိၢ်အမိၢ်, နလါနၤလီၤတလဲၤဒံးဧါ, မ့ၢ် အဘၢဘၢမုၢ်ဂၤ, ခံခွါလီၤတ့ၢ်ဧါ ခုမိၢ်, မုၢ်ဂၤနမၤခံခွါလၢ်, မ့မ့ၢ်ယမိၢ်န့ၣ်လီၤတံၢ်လဲၣ်, ယမိၢ်ဒုးအီၣ်ခီနီၤဒုးဖးန့ၣ်လီၤ, ခုဖုဝံၤဧါ ခုဖု, ဝံၤကိးမီၢ်ဒီးခုဖုနီၤ, လၢခံခီခံခါ ကွၢ်ကၢ်ကဲးနီၤ, ဘၣ်နလိၣ်လီၤဒီး, ဘၣ်ခးလၢညါခးကျၢၤဒ်မ့ၢ်, ထးကျၢၤလီၤဘၣ်, ထးကျၢၤလီၤဘၣ် နီၢ်ခုဖုတဲဒၣ်, ဝဲဖုနီၤဝံၤလံဧါ, ဖုချ့မးနီၤ, ပှၤနီၢ်ခုဖုအီၣ်ဝံၣ်တပှၢ်တဲဒ်အီၤဒီပုၢ်ဝဲၢ် ခိၣ်ကဲခါကဲနီၤ, ယၤဘၢဘၢ, ဒီပုၢ်ဒီဝဲၢ်, အိၣ်ဖိဒိၣ်ဖိ မုၢ်ပၢ်တံၢ်, ဖိဒိၣ်ကၢ်လံ, အိၣ်ဒီးဒူၣ်ဒီးတၢ်အံၤနကွၢ်အံၤ, ခီနီၤဒီဒူၣ်နီၤဒီပုၢ်ဝဲၢ်နီၤ, ခီနီၤထံလၢယိၤ, ခီနီၤထံလၢပူၤနီၤ, မ့ၢ်ခီနီၤထံလၢယိၤ, ခီနီၤထံလၢပူၤ, ခီနီၤထံကညီဒီး, လၢခုဖုနီၤ, ခီနီၤထံကညီဒီးဘၣ်တၢ်ဝဲန့ၣ် နကဘုယါက့ၤတဂၤလီၤ ဒီပုၢ်ဝဲၢ်, လၢတၢ်ချၢကျါဒီးယါလီၤ ကလဲၤကိးဖိဒံဖိသၣ်န့ၣ်နီၤ. မ့ၢ်, အံၤ ယနီၢ်ဟဲအီၣ်လံနီၤ, အံၤ အဖိမုၣ်အီၤဒီး ဒိၣ်တၢ်ဂ့ၤတၢ်မတၤမၤန့ၣ် အခိၣ် ဖုရူဖုကး, ဒီးယဖိမုၣ်အသးတပျီဘၣ်မ့ၢ်ဒ်, လူၤဘၣ်အီၣ်ဝံၤမးပျီ, ပှၤသံဝဲခိၣ်ဝံၤလၢမုၢ်ဂီၤလံ, သံဒီးလၢကၠီၤခံကူကူလီၤမ့ၢ်ဧါ. မ့ၢ်ထီၣ်သးဒီဒူၣ်ဝဲ ယဲယအီၣ်အယၤလၢဒီမူ, အီၣ်ဘၢဘၢနီၤပၢ်နီၤ, အီၣ်ဘၢဘၢလီၤ, အီၣ်ဘၢဘၢနီၤနီၤ, အီၣ်ဘၢဘၢနီၤ, မုၢ်ဂၤအီၣ်ဘၢဘၢနီၤ. တမၤ န့ၣ်ဖိဒိၣ်မုၣ်နီၤခွါ, မဲာ်ဆှး, ယမုၢ်ဂၤမဲာ်ဆှးနီၤ, တဲ ကဲ ဒီပုၢ်ဒီဝဲၢ်ခါဒုး, သးလံ, ဖိဒိၣ်ကၢ်လံနီၤ, ဖိဒိၣ်ကၢ်လံလဲၤလဲၤလီၤအံၤ, အဟဲအီၤတူၢ်, အဟဲအီၤ တၢ်ဖိလံ, မ့ၢ်စီၤဒီး ဖိဒိၣ်ကၢ်လံအီၣ်လံ ဒီပုၢ်ဒီဝဲၢ် ဟဲအီၣ်ဘၣ်တကိးနီၤ. အဝဲဒၣ် တၢ်သူထံအိၣ်ဒီးဒူၣ်, မၤလၢခီနီထံဖိဟးခီနီထံယွၤ, အကဲ ဘၣ်ကၠီလီၤလၢဝဲကပၢၤန့ၣ်, အီဘၢဘၢလီၤတံၢ်နီၤ, မၤလၢယလၢ, မၤလၢယလၢ, မၤထံကညီ, နီၣ်တဲာ် နီၣ်တဲာ် ထံကလီၤဝါ ထံကလီၤဝါအိၣ်ဘၣ်, ခီနီထံကလီၤဝါအိၣ်ဘၣ်နီၤ, ပှၤတဲဒၣ်အိၣ်, အိၣ်ပှိၢ်ဒီးယိၤလီၤ ပှၤတဲဒၣ်, အိၣ်ပှိၢ်ဒီးယိၤလီၤ, မၤလီၤ မၤလီၤ, ယကလဲၤဘျဲၣ်ထီၣ်န့ၣ်လီၤ ယကလဲၤဘျဲၣ်ထီၣ်န့ၣ်လီၤ, မ့ၢ် ယၤမၤန့ၢ်ဟီ, ယကဘျဲၣ်ထီၣ်န့ၣ်, မ့ၢ် မ့ၢ် မ့ၢ်တၢ်ဘျုးဆိၣ်ချ့ယၤဒဲး, အီၣ်ဘျဲၣ်အီၤ အီၣ်ဘျဲၣ်ဘၣ်ဟဲဘျီနီၤ. ဘျီမ့ၢ်နီၤယၤ, အကဲနဖိဒိၣ်လဲၤလူလီၤန့ၢ်ဒီးဝဲလံ, ကပၢၤပူၤန့ၣ်အိၣ်ဒံးကပၢၤဒံး လူလီၤဘၣ်နီၢ်ခွးဒံးဘၣ်. ကဲ ခံဝါ, မၢဟဲအီၣ်ဒီး, မဲာ်ဆှးဘၣ်ဒီး, ဖးညၣ်မိၢ်ဒီးနီၢ်ဆံးဆံးဒီး, ယဆိကမိၣ်သး ဖိဒိၣ်ကၢ်လံၤကျါကအီၣ်ဝဲ, ကၠီလီၤမၢ်လၢလံနီၢ်ဆှး, အမဲာ်ဆှးဘၣ်ဒီး, လီၤမၢ်လၢလံအက့ၤအီၣ်ဝဲလၢကျဲ, က့ၤအီၣ်ဝဲဒၣ်ဝဲ, အဝဲက့ၤကိးအါထီၣ်တမူတကိးမး, က့ၤကၠီန့ၣ်ဒီးတကိးတနီၤ က့ၤကိးအါထီၣ်တနီၤ, က့ၤကိးထီၣ်မးနီၤ ဟဲဒၣ်ဝဲမ့ၢ်အဝဲတၢ်သူထံဒုဒီဒူၣ်မး, အိၣ်ဒံးကပၢၤဖးဒိၣ်, လၢညါကိၢ်ပၢၤန့ၣ် အိၣ်တီၢ်အါလီၤ မ့မ့ၢ်လၢက့ၤယိၤဝဲဒၣ်လၢကပၢၤန့ၣ်မး အိၣ်ဒံးကပၢၤဒံး ပၢၤဖးဒိၣ်လီၤ, သးဟဲအီၣ်အမါသးခုဒီးနီၤ, သးခုမး, ဆိကမိၣ်ဒ်တနံၤညါဒ် ကဘၣ်ယွၤဒ် အဝဲဒၣ်မၤတၢ်စံးဘျုးပဒီပုၢ်ဝဲၢ်လၢဟ့ၣ်ဂံၢ်ဘါပှၤသ့ၣ်, ဒိးဘၣ်တၢ်ဆိၣ်ဂ့ၤကိးဂၤဒဲးမးနီၤ, ဒိးဘၣ်တၢ်ဆိၣ်ဂ့ၤဆိၣ်ဝါ ကန့ၢ်ဘၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဂၤဒဲးနီၤ, မ့ၢ်, ခီနီၤဒုးအိၣ်ဒံးဃုသးကြၢ်ဒံး, ခီနီၤဒုးအိၣ်ဒီးဒူၣ် နီၢ်ပၢ်ပှဲၤဃီၤသးကြၢ်အံၤတဲ မၤသးကြၢ်ဆံတဲဃီၤသးကြၢ်ဘၣ်လံ, တၢ်တကျၢ်ခံလၢဆံလံ, ဒီပုၢ်ဝဲၢ်လၢဟ့ၣ်ဂံၢ်ဘါပှၤသ့ၣ်တဖၣ်ဒီး ကဘၣ်ဆိၣ်ဂ့ၤ ဝဲ တၢ်ဂံၢ်တၢ်ဘါ, န့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါကိးဂၤဒဲးလီၤ, ယမုၢ်ဂၤအံၤတံၤ ဒီပုၢ်ဝဲၢ် ဖိဒိၣ်ကၢ်လံၤကိးဂၤဒဲးမးနီၤ, ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါကိးဂၤဒဲး, ပသးဟဲအီၣ်ဒၣ်ဒုးပသးခုမးနီၤ, သးခုမး, တကျၢ်န့ၣ် ဃီၤဂၤညါလၢတဂၤတကံလၢန့ၣ်, တကျၢ်ဃီၤဂၤအီၣ်တၢ်လၢ, တကျၢ်န့ၣ်ဂၤ 10, တဘၣ်ပှၤညီဟဲအီၣ်တၢ်အိၣ်အဂၤ 30, 40 လံ, တကျၢ်ခံတကျၢ်မးတလၢာ်, တကျၢ်န့ၣ်ခံလၢဆံ, ဖိသၣ်ဟဲမ့ၢ်တလၢာ်ဘၣ်န့ၣ် လဲၤကိးမုၢ်ဂၤလၢနဘိပူၤကျါန့ၣ်, ဟဲလဲၣ်, ယၤဖိန့ၣ် လဲၤကိးဝဲဘၣ်လဲၤကိးဖဲကိး, လဲၤအီၣ်ဒၣ်မ့ၢ်န့ၣ်, မ့ၢ် ပကက့ၤစးအီၣ်ဒီးတၢ်ဘၣ်မုၢ်ထူၣ်နီၤ, နဖိဒိၣ်ဝဲက့ၤဟ့ၣ် ပသးဟဲအါထီၣ်ဘျီက့ၤဒီးအီၣ်ဒီးဖိသၣ်တပျၢ်ဒီးနီၤ, တနံၤညါဒီးပကမၤကတၢၢ်ဆိကါယၤကမူၣ်, မ့ၢ်, တနံၤညါဒီးပကမၤကတၢၢ်ဆိကါ က့ၤဒီးအီၣ်ဖိသၣ်တပျၢ်ခံပျၢ် က့ၤဒီးဒီးန့ၣ်နီၤ တနံၤညါ ပှၤလၢကဟဲလီၤနီၤ, ပှၤလၢဝဲဒၣ်ဟဲတဘၢဟဲက့ၤမး, တနံၤညါဒီးပကမၤကတၢၢ်ဆိကါနီၤ, ဒီးပဒီပုၢ်ဝဲၢ်ကိးဂၤဒဲးသ့ၣ်ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢပှဲၤဒီးတၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါသးခုဒိၣ်မးလၢဖိသၣ်ဟဲအီၣ်ဒၣ်နီၤ, သးခုဒိၣ်မး, ခုမးနီၤ ခုမးနီၤ, ဖိဒံဖိသၣ်ယဲသးခုမး, သးခုတ့နီၤ, ယမ့ၢ်လဲၤကိးအါထီၣ်ဒီးဖိသၣ်နီၤမး, သးခုမး တနံၤညါပကမၤကတၢၢ်ဆိကါဒီးဝဲနီၤ, ဒီးစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, လဲၤကိးတၢ်ဂီၤမူဟ့ၣ်ဂံၢ်ဘါဝဲနီၤ, တၢ်ဘျုးဖးဒိၣ်ကိးဂၤဒဲး မ့ၢ်တ့ဘၣ်နဆီၣ်န့ၢ်ပှၤတ့မုၢ်ခိၣ်နီတစဲးဒီးဝဲနီၤ, ကိး like ကိး share တမူတကိးကွၢ်လၢ subscribe ဝဲနီတစဲး ကဲပတိၢ်လီၤတၢ်သးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ.